လၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးနီၤ, တဟါညါဟဲထံၣ်လိာ်ကဒီးသးလၢတၢ်ကစီၣ်အသီကဒီးတခါဒီးနီၤ ဒီပုၢ်ဒီဝဲၢ်နီၤ. ဒီးတၢ်ကစီၣ်ဒီးအလီၤတိၢ်လီၤဆီဒီးတအိၣ်ဒိၣ်ဒိၣ်မုၢ်မုၢ်ဘၣ် ဒီပုၢ်ဒီဝဲၢ်နီၤ, အိၣ်ဝဲဒၣ်မ့ၢ်ဝဲဒၣ်လၢ အဝဲဒၣ် တၢ်ကစီၣ်တခါလၢကဲထီၣ်သးလၢမဟါကၢၤလၢအမ့ၢ်ဝဲဒၣ် ပသ့ၣ်ညါဘၣ်ဝဲဒၣ်လၢ PDF အပှၤ ခွံဂၤ ခဲလၢာ်ခဲဆ့ 11 ဂၤလၢဘၣ်တၢ်ဖီၣ်ဖဲမၠၣ်ဝတံၤဝ့ၢ်ပူၤန့ၣ်နီၤ, လၢပသ့ၣ်ညါဘၣ်ဝဲဒၣ်လၢ အဝဲ အကဲကလုာ်ဒူၣ်ဖိတဂၤလၢအဝဲဟဲမၤဝဲဒၣ် PDF ဒီးဟဲမၤသကိးဒီး ကညီအဖီၣ်စုကဝဲၤလၢပသ့ၣ်ညါဝဲအမံၤလၢအဝဲဒၣ်အမံၤပှၤကိးဝဲအမံၤနီၢ်ကီၢ်န့ၣ်အီၤလၢ အဝဲစိဝ့နၤ ဒီးပှၤကိးလိာ်ကွဲမံၤလၢခီခီတဂၤန့ၣ်နီၤ, ဘၣ်တၢ်ဖီၣ်အီၤန့ၣ်နီၤ ဒီးအပှၤခဲလၢာ်ခဲဆ့န့ၣ် ပာ်ဝဲဒၣ်န့ၣ် အဂၤ 10 ဘျဲၣ်ညါနီၤ လၢယဃုကွၢ်ဒီးယဖးဝဲန့ၣ်, သနာ်က့ဒီးတနီၤနီၤ ဒီပုၢ်ဒီဝဲၢ်သ့ၣ်တဖၣ်လၢတဲဝဲဒၣ်မ့ၢ်အနီၢ်ကီၢ်ဧါ တမ့ၢ်နီၢ်ကီၢ်အဲၣ်ဒိးသ့ၣ်ညါဝဲလီၤတံၢ်လီၤဆဲး အဃိသတးဒီး တၢ်ဂ့ၢ်တခါဒီးယက့ၤဃိဖးထံနီၤ, နီၤနီၤဒီး ယတဘၣ်သးဖးအံၤဘၣ် ယဆိကမိၣ်လၢ အဝဲကဲပယီၤတကိးပယီၤလီၤယၤန့ၣ် မၤတၢ်ဝဲလၢကျိၤကျါ ယတပာ် သနာ်က့ဒီး တၢ်ဂ့ၢ်တၢ်ကျိၤဘျးထွဲထီၣ်သးအီၤဒ်န့ၣ် အပၣ်ဃုာ်ဒီးကညီ, ဒီးတၢ်ဂ့ၢ်လၢအဘျးထွဲသးတဖၣ်အီၤဒ်န့ၣ်နီၤ ယအဲၣ်ဒိးဒုးသ့ၣ်ညါဒီပုၢ်ဒီဝဲၢ်သ့ၣ်တဖၣ်အခီပညီစံးယၤန့ၣ် မ့ၢ်မနုၤအဃိလဲၣ်န့ၣ် ပှၤလၢအမၤသကိးတၢ်ဒီးပယီၤလၢအဟဲဖီၣ်ညီန့ၣ် မ့ၢ်မတၤသ့ၣ်တဖၣ်လဲၣ်, ဒီးပှၤသ့ၣ်တဖၣ်န့ၣ်အကျါန့ၣ် ပှၤလၢဟဲဖီၣ်တဖၣ်န့ၣ် တၢ်ကရၢကရိလၢအအိၣ်ဆီလီၤသးဖဲန့ၣ် ပှၤလၢဟူးဂဲၤ ကွၢ်ဟုၣ်ဝဲဒၣ်ပှၤမၤတၢ်ပၢၢ်ဆၢဖိခီခါန့ၣ် မ့ၢ်မတၤတဂၤသ့ၣ်တဖၣ်လဲၣ်န့ၣ် ယအဲၣ်ဒိးပာ်ဖျါစ့ၢ်ကီးဃုာ်ဒီပုၢ်ဒီဝဲၢ်ဖဲန့ၣ်နီၤ, လၢတၢ်ဂ့ၢ်ဝဲယဖးဒီး ကဒီးပကတဲလၢ ပမ့ၢ်တဲပၠးတကကဲထီၣ်ဝဲဒၣ်တၢ်မၤလိမ့ၢ်ဂ့ၤ ကကဲထီၣ်ဝဲဒၣ်ပပှၤကလုာ်ကညီဖိသ့ၣ်တဖၣ်လၢအဟူးဂဲၤသ့ၣ်တဖၣ်အဂီၢ်, အဝဲ တၢ်ဘံၣ်တၢ်ဘၢအဂီၢ်လၢအဂ့ၤတခါ ဒီးတၢ်ဒုးသ့ၣ်ညါတခါစ့ၢ်ကီးနီၤ, ဒီးတၢ်ဖိလီၤဝဲဒၣ်စိဝ့နၤအံၤခီခီလၢဘၣ်တၢ်ဖီၣ်တဂၤအံၤနီၤ, အဝဲတၢ်ကစီၣ်န့ၣ် ဟူထီၣ်သီလီၤဒိၣ်မး ဟူထီၣ်တုၤဒၣ်လဲာ်လၢ BBC News စ့ၢ်ကီး သနာ်က့န့ၣ် BBC page န့ၣ် ပယီၤ BBC page န့ၣ် ကွဲးဝဲတမံၤ, ကွဲးဝဲဒီးတၢ်ဂ့ၢ်ခဲလၢာ်လီၤပလိာ်အသးလီၤ. သနာ်က့ဒီး ပမ့ၢ်ကွၢ်လၢ page သ့ၣ်တဖၣ်တၢ်ကွဲးလီၤအီၤဒ်န့ၣ် ကွဲးဝဲဒၣ်တၢ်ဂ့ၢ်တၢ်ကျိၤန့ၣ် ဟဲပဒ့သးတခါတကဲး တခါတကဲး တခါတကဲး အဃိသတးဒီး ယဖးတံၢ်တခါတခါတခါ ယဖးထံဝဲလီၤတံၢ်လီၤဆဲးတခါတခါဒီး အဝဲဆၢဖျါထီၣ်ဝဲတခါနီၤ, ဆၢဖျါထီၣ်ဝဲဒၣ်လၢလီၤတံၢ်လီၤဆဲးဒီး အဝဲဒၣ်အဲၣ်ဒိးတဲပၠးဒီပုၢ်ဒီဝဲၢ်လၢတဟါညါအံၤန့ၣ်လီၤ. တၢ်ဂ့ၢ်တၢ်ကျိၤတၢ်စးထီၣ်အသးန့ၣ် မ့ၢ်ဝဲဒၣ်ဖဲလါအ့ဖြ့ 6 သီ 2022 နံၣ် ဟါလီၤခီ 6 နၣ်ရံၣ် အမံးနံး 40 အနံၤဖဲန့ၣ်နီၤ ပသ့ၣ်ညါဘၣ်ဝဲဒၣ်လၢ အဝဲစိဝ့နၤအံၤန့ၣ် ပကိးမံၤ တၢ်ကိးဝဲမံၤနီၣ်လိာ်ကွဲလၢခီခီဒီး မၣ်ဖၠူပှ့ၢ်ဖၠူနီၤ, မၣ်ဖူပှ့ၢ်ဖၠူလၢအမ့ၢ်ဝဲကညီမုၣ် ဒီးပှၤကိးအမံၤစ့ၢ်ကီးလၢနီၢ်ဖူနီၤ, အဝဲမ့ၢ်ဝဲကညီမုၣ်တဂၤ, အဝဲသ့ၣ်ခံဂၤအံၤန့ၣ် အဝဲဘၣ်တၢ်ဟံးအီၤရ့ဒိၣ်တစဲးနီၤ, ဒီးပသ့ၣ်ညါဘၣ်ဝဲစ့ၢ်ကီးဒီးအသကိးခဲအဂၤ အဂၤ 10 ဘျဲၣ်ညါနီၤ ခဲလၢာ်နီၤ, အဂၤ 10 န့ၣ် ဘၣ်တၢ်ဖီၣ်ဃုာ်အီၤတနံၤဃီဖဲဖဲန့ၣ် ဖဲအဝဲဒၣ်လါအ့ဖြ့ထီၣ်ဝဲဒၣ် 6 သီ 2022 ဟါခီ 6 နၣ်ရံၣ် 30 မံးနံးအတီၢ်ပူၤဖဲန့ၣ်လီၤ. ဒီးတၢ်လၢပှၤဟဲဖီၣ်တဘျီညါအံၤ ပှၤတီခိၣ်ရိၣ်မဲဒၣ်န့ၣ် ပယီၤသုးကျိၤန့ၣ် တီခိၣ်ရိၣ်မဲသုးကျိၤခံဘိညါနီၤ, တီခိၣ်ရိၣ်မဲသုးကျိၤခံဘိ, တမ့ၢ်လၢဟဲဝဲလၢကရူၢ်ဒီးယၤကွဲးမူယဲ မ့ၢ်ဟဲဝဲသုးကျိၤဖးဒိၣ်ခံဘိ, ဒီးသုးကျိၤဖးဒိၣ်ခံဘိန့ၣ် ပှၤလၢတီခိၣ်ရိၣ်မဲဒၣ်န့ၣ် မ့ၢ်ဝဲဒၣ်ပယီၤသုးခိၣ် အဝဲဖိနၢ်ကၠီ ဒီး အောင်မျိုးသူ န့ၣ် အဝဲတီခိၣ်ရိၣ်မဲဝဲဒၣ်သုးကျိၤတဘိနီၤ, တီခိၣ်ရိၣ်မဲသုးကျိၤတဘိ မ့မ့ၢ်လၢ အဝဲ မြဝတီ အမြို့နယ်မှူးနီၤ, မြဝတီ အမြို့နယ်မှူး ဒီးအဝဲပၢၤကီၢ်ခိၣ် မျိုးမင်းဇော် ဒီး အဝဲဒၣ်ဟီၣ်ကဝီၤ ပှၤဘၣ်မူဘၣ်ဒါ အဝဲပှၤအိၣ်ဖဲဖဲန့ၣ် ဒီးအဝဲပကတဲလဲၣ် ဟီၣ်ကဝီၤအမူဒါခိၣ်လၢအမ့ၢ်ဝဲဒၣ် ဝ့ညိၣ်အောင် ဒီး BGF တၢဝးတၢလွံၢ်အသုးခိၣ်စီၤဒံၣ်ဒံၣ်န့ၣ် တီခိၣ်ရိၣ်မဲဒီးအဝဲသုးကျိၤတဘိနီၤ, အဝဲန့ၣ် အဝဲသ့ၣ်တီခိၣ်ရိၣ်မဲသုးကျိၤခံဘိ ပှၤဟဲဖီၣ်တၢ်တဘျီညါအံၤ လၢအဝဲသ့ၣ်ကရၢကရိအသးန့ၣ် တမ့ၢ်ပှၤတဂၤခံဂၤ ဟဲဝဲဒီဒူၣ်ဒီထၢညါနီၤ, ဟဲဝဲဒၣ်န့ၣ် ဒ်ပသ့ၣ်ညါဝဲဒၣ်မ့ၢ်ဝဲဒၣ် ပယီၤသုးတကပၤန့ၣ်မ့ၢ်ဝဲဒၣ် ဖိနၢ်ကၠီ ဒီး အောင်မျိုးသူ န့ၣ် အဝဲတီခိၣ်ရိၣ်မဲဝဲသုးကျိၤတဘိ လၢဝဲတပၤန့ၣ် မ့ၢ်ဝဲဒၣ် ကီၢ်ပယီၤဝဲဒၣ် ပတဲလဲၣ် အဝဲ ပှၤတီခိၣ်ရိၣ်မဲဒၣ် မြဝတီ မြို့နယ်မှူး ခိၣ်လၢမ့ၢ်ဝဲ အဝဲ ဒီးပၢၤကီၢ်ခိၣ်လၢမ့ၢ်ဝဲ မျိုးမင်းဇော် ဒီးအဝဲဒၣ် ဟီၣ်ကဝီၤမၢ်မူဘၣ်ဒါခိၣ် ဝ့ညိၣ်အောင် ဒီး BGF တၢဝးတၢလွံၢ်သုးခိၣ်စီၤဒံၣ်ဒံၣ် တီခိၣ်ရိၣ်မဲဝဲသုးကျိၤတဘိ, ဒီးသုးကျိၤခံဘိန့ၣ် ဟဲနုာ်လီၤဝဲဒၣ်ဖဲ မြဝတီ အဟီၣ်ကဝီၤဖဲလၢအမ့ၢ်ဝဲဒၣ် အဝဲ ကဝီၤဒိၣ်လွံၢ် ကဝီၤဒ့ အဝဲမ့ၢ်ဝဲဒၣ် နီၣ်ဂံၢ်လွံၢ် ကဝီၤဒ့လွံၢ်ဖဲဖဲန့ၣ်နီၤ, အဝဲဒၣ် မြဝတီ အမှတ် 4 နီၤ အကဝီၤဒ့လွံၢ်ဖဲဖဲန့ၣ်နီၤ, ပသ့ၣ်ညါဘၣ်ဝဲဒၣ်လၢအအိၣ်ဝဲဒၣ်ဖဲ Asia ကျဲမုၢ်ခိၣ်ဒီး ကဝဲဒၣ် မြစ်ရွှေဘိလမ်းတောင်ရှေ့ နီၤ, အဝဲကျဲခံဘိဘၢၣ်စၢၤဖဲဖဲပှၤဟံၣ်တဖျၢၣ်ဖဲဖဲန့ၣ်နီၤ, အဝဲဒၣ်မ့ၢ်ဝဲဒၣ် အဝဲ ဘိလါတီၤဟံၣ်န့ၣ်နီၤ, ဖဲဖဲအဝဲ Asia ကျဲမုၢ်ခိၣ်ပာ်အံၤ ဘိလါတီၤဟံၣ်န့ၣ်နီၤ, ဖဲဖဲန့ၣ် ဘၣ်တၢ်ဖီၣ်ဝဲသ့ၣ်ဖဲဖဲန့ၣ်နီၤ ဘၣ်တၢ်ဖီၣ်ဝဲန့ၣ် အဝဲသ့ၣ်ဖဲဖဲန့ၣ် မ့မ့ၢ်လၢဝဲဒၣ် စိဝ့နၢ်ဒီးခီခီခံဂၤန့ၣ်ဟီဒ်န့ၣ် ပသ့ၣ်ညါ စိဝ့နၢ်ဒီးခီခီ sorry စိဝ့နၢ် ဒီးအဝဲစိဝ့နၢ်ပှၤကိးမံၤလၢခီခီ ဒီး မၣ်ဖူပှ့ၢ်ဖၠူနီၢ်ဖူန့ၣ် တၢ်ခံဂၤန့ၣ်ဟီဒ်န့ၣ်နီၤ, ဖဲတၢ်ဖီၣ်အချုးတဘျီဃီအဆၢကတီၢ်န့ၣ် ပသ့ၣ်ညါဘၣ်ဝဲဒၣ်လၢ ဘၣ်တၢ်က့ၤဆှၢဝဲသ့ၣ်တဘျီဃီလၢသင်္ကန်းညီဒီးတၢ်လီၢ်တၢ်ကျဲဒီး ပယီၤသုးပိာ်ဝဲဒၣ်ကါမဲာ်ညါဃုခိၣ်လီၢ်ခံဃုခိၣ်ပှဲၤပှဲၤလီၤ. အဝဲခံဂၤန့ၣ်မ့ၢ်ပှၤလၢအရ့ဒိၣ်အဃိသတးဒီး လၢတၢ်ဂီၤတၢ်ဖီၣ် Facebook စ့ၢ်ကီးအိၣ်ဆူဝဲဒီးကညီ အဝဲဖီၣ်ဃုာ်ဝဲဒီးစုကဝဲၤသ့ၣ်တဖၣ်အဃိသတးဒီး ပှၤခံဂၤန့ၣ် မ့ၢ်ပှၤလၢအရ့ဒိၣ်သ့ၣ်တဖၣ်အဃိ ပၣ်ဃုာ်ပၣ်ဂီၢ်ဝဲဒၣ်ဒိၣ်မးနီၤ, ပၣ်ဃုာ်ပၣ်ဂီၢ်ဝဲဖဲန့ၣ် ဒီးပှၤဖီၣ်ဝဲသ့ၣ်ဖဲန့ၣ် ပှၤခံဂၤန့ၣ် အမ့ၢ်ပှၤလၢအရ့ဒိၣ်ဒီးပှၤပာ်တၢ်ကမၣ်ဒိၣ်အဃိန့ၣ် ပယီၤပံးဘျီန့ၣ် လၢသ့ၣ်ညါညီနီၤ ပယီၤဆၢတဘျီဃီလီၤ. ဒီးပမ့ၢ်က့ၤကွၢ်ဝဲဒၣ်လၢ BBC အတၢ်ကွဲးတပၤန့ၣ် ကွဲးဝဲဒၣ်လၢတၢ်ကွဲးတကပၤန့ၣ်ဒ်န့ၣ်, ဒီးပမ့ၢ်ကွၢ်လၢ page ဝဲတဖၣ်န့ၣ်န့ၣ် ကွဲးဝဲဒၣ်လၢတၢ်ဖီၣ်လၢတၢ်လီၢ်ခံတီၤ, သနာ်က့ BBC အကွဲးလၢတၢ်ဖီၣ်တၢ်လီၢ်တတီၤဃီလီၤ. သနာ်က့တၢ်လၢလီၤတံၢ်လီၤဆဲးန့ၣ် ဘၣ်တၢ်ဖီၣ်ဖဲမၠၣ်ဝတံၤဝ့ၢ်ပူၤတတီၤဃီန့ၣ်လီၤ. အဃိသတးဒီးပှၤလၢပှၤဖီၣ်ဃုာ်ပၣ်ဂီၢ်အကျါန့ၣ် ပာ်ဝဲဒၣ်ပှၤလၢဃၣ်ဃၢၤတဖၣ်န့ၣ်မ့ၢ်ဝဲဒၣ် အဝဲဒၣ် ခါစီၤလ့, ရဲဇော်ထွန်း ပှၤကိးမံၤလၢဝၣ်တိၣ်နီၤ, ဒီး ဇော်ချမ်းမြေ့အောင်, မင်းသစ်ထွန်း, အာကာမင်း, အာကာလင်း, ရဲလင်းဦး, ဒီး နေလင်းထွန်း, ဒီးပှၤသ့ၣ်တဖၣ်န့ၣ်ဟီဒုန့ၣ် အဝဲသ့ၣ်ဟီဒုန့ၣ် တမ့ၢ်အဝဲပၣ်ဃုာ်ပၣ်ဂီၢ်ဝဲဒၣ်လၢ တၢ်ကရၢကရိလၢ PDF အပူၤခဲလၢာ်ဘၣ်. ခီဖျိသးလၢအဝဲသ့ၣ်န့ၣ် အဝဲလဲၤဟးအိၣ်သကိးပှၤညီဒီး အဝဲအိၣ်ဖဲဟီၣ်ကဝီၤန့ၣ် ဘူးလိာ်သးဖဲန့ၣ်ဒီး ပှၤဖီၣ်ဃုာ်ဝဲသ့ၣ်ဒီး ပှၤဖီၣ်ဃုာ်ဒီးအဝဲသ့ၣ်ခဲလၢာ်အဃိန့ၣ် အဝဲသ့ၣ် ပကတဲလဲၣ် အဝဲသ့ၣ် ပှၤက့ၤကိးဃုာ်ဒီးအဝဲသ့ၣ်ခဲလၢာ်. သနာ်က့ပှၤသ့ၣ်တဖၣ်န့ၣ်န့ၣ် ပှၤအးလီၤဝဲဒၣ်လၢ ပယီၤသုးခိၣ်လၢ ဖိနၢ်ကၠီၤဒီး အောင်မျိုးသူ အစုပူၤ လၢပှၤပာ်အဝဲသ့ၣ်ဖဲမၠၣ်ဝတံၤဒံးလီၤ. မ့မ့ၢ်လၢအဝဲ အဃၣ်ဃၢၤအဝဲခဲလၢာ်ခဲဆ့အဂၤ 10 န့ၣ်လီၤ. အဃၣ်ဃၢၤခဲလၢာ်ခဲဆ့န့ၣ် အဂၤ 10 န့ၣ် ပှၤပာ်အဖဲန့ၣ်လီၤ. ဒီးမ့မ့ၢ်လၢအဝဲဒၣ် အဝဲ စိုးဝင်းနိုင် ဒီး မၣ်ဖူပှ့ၢ်ဖၠူဒုနီၤ နီၢ်ဖူဒီးအဝဲခီခီခံဂၤန့ၣ် တၢ်ခံဂၤန့ၣ်ဒုလၢအဝဲ အသ့ၣ်ညါယံၤနီၤန့ၣ် ပှၤဆှၢဖဲန့ၣ်တဘျီဃီလီၤ. အဃိသတးဒီးလၢတၢ်ဂ့ၢ်ဝဲအံၤအဖီခိၣ်အဃိန့ၣ် ခီဖျိသးလၢအကျါတဂၤန့ၣ် စံၣ်ဖျိးပူၤအကျါတဂၤနီၤ, လၢအကျါတဂၤန့ၣ် ပှၤစံၣ်ဖျိးဝဲပူၤတဂၤ ဖဲပှၤဖီၣ်ချုးဝဲဒၣ်ပှၤကျါ စံၣ်ဖျိးပူၤတဂၤအဃိန့ၣ် ဟဲက့ၤတဲပၠးက့ၤဝဲဒၣ်တၢ်ဂ့ၢ်တၢ်ကျိၤ ဒီးဒုးသ့ၣ်ညါစ့ၢ်ကီးဝဲဒၣ် အဝဲဒၣ် BBC တၢ်ကစီၣ်သန့ဝဲကျိၤလၢပယီၤနုာ်လီၤဖးဝဲဒၣ်လၢ Myanmar Page န့ၣ် လၢပယီၤတၢ်ကွဲးတပၤန့ၣ်နီၤ. သနာ်က့တၢ်လၢ BBC န့ၣ် ဒီပုၢ်ဒီဝဲၢ် အမ့ၢ်တၢ်ကစီၣ်လၢမံၤဒိၣ်သၣ်ဒိၣ်ကတၢၢ်လီၤ. သနာ်က့န့ၣ် သနာ်က့လၢပယီၤတၢ်ကွဲးတကပၤ BBC န့ၣ် ပဘၣ်ပလီၢ်သးဒိၣ်မး, မ့ၢ်တၢ်ကစီၣ်တခါလၢအဝဲဟးအိးဖျါထီၣ်စ့ၢ်ကီး အဝဲပှၤတၢ်ခူသူၣ်နီၤ, ဘၣ်ပလီၢ်သး ပမ့ၢ်ကွၢ်န့ၣ် တၢ်လၢအဝဲနုာ်လီၤသံကွၢ်တၢ်မ့ၢ်ဂ့ၤန့ၣ် အဝဲန့ၣ်တၢ်ကစီၣ်တဖၣ်န့ၣ် ပမ့ၢ်ဖးန့ၣ် တၢ်ကစီၣ်လၢဒိၣ်တဖၣ်န့ၣ် အဝဲမၤတၢ်န့ၣ်လၢမတၤဒုးဂီၢ်မတၤဂီၢ်န့ၣ် ပဘၣ်ဒိသူၣ်ဒိသး. သနာ်က့လၢတၢ်ဂ့ၢ်တၢ်ကျိၤဝဲအံၤ ပှၤလၢဃ့ၢ်ဖျိးပူၤတဂၤန့ၣ် အဝဲတပာ်ဖျါမံၤဘၣ်န့ၣ် မ့ၢ်တၢ်လၢအဂ့ၤလီၤ. ဃ့ၢ်ဖျိးပူၤ အဝဲစံၣ်ဖျိးဝဲပူၤတဂၤန့ၣ်လီၤ. အဃိသတးဒီးတၢ်ဂ့ၢ်တၢ်ကျိၤတခါအီၤဒုန့ၣ် နီၢ်နီၢ်ဒုတဘၣ်ထွဲဘၣ်ဃးဝဲဒၣ်လၢ ပယီၤကဒဲဒဲလီၤ. သနာ်က့တဘၣ်ထွဲဘၣ်ဃးဒီးပကညီဘၣ်. သနာ်က့အီၤဒုဒီး တၢ်ဂ့ၢ်တၢ်ကျိၤအီၤဒုဒီး ဒီပုၢ်ဝဲၢ်တနီၤနီၤ အဲၣ်ဒိးနၢ်ပၢၢ်ထွဲဝဲ. အဃိသတးဒီးပှၤလၢအဃိဝဲလၢမၠၣ်ဝတံၤပူၤသ့ၣ်တဖၣ်န့ၣ် ပှၤတီခိၣ်ရိၣ်မဲဒၣ်န့ၣ်န့ၣ် ပယီၤသုးကျိၤလၢ ပယီၤသုးလၢအမ့ၢ်ဝဲဖိနၢ်ကၠီၤ ပယီၤသုးခိၣ်နီၤ သုးခိၣ်ဖိနၢ်ကၠီၤ အောင်မျိုးသူ ဒီးမၠၣ်ဝတံၤ မြို့နယ်မှူး လၢပသ့ၣ်ညါဝဲပၢၤကီၢ်ခိၣ်နီၤ လၢအမ့ၢ်ဝဲဒၣ် အဝဲ မျိုးမင်းဇော် သ့ၣ်နီၤ ဘျီဒုဒီးအဝဲဒၣ် ဝင်းညွန့်အောင် ဒီး စော်ဒံဒံ ပှၤသ့ၣ်တဖၣ်န့ၣ်နီၤ အိၣ်ဖဲမၠၣ်ဝတံၤဟီၣ်ကဝီၤဒီဒူၣ် ပှၤသ့ၣ်တဖၣ်န့ၣ် ဃုဂဲၤထီဘိလီၤ လူၤကွၢ်ကၠူၣ်ဝဲဒၣ်ကညီပှၤမၤတၢ်ပၢၢ်ဆၢဖိမ့ၢ်ဂ့ၤ ကလုာ်ဒူၣ်ပှၤဂၤမၤတၢ်ပၢၢ်ဆၢမ့ၢ်ဂ့ၤ အဝဲသ့ၣ်လူၤကွၢ်ဟုၣ်ပှၤခီၣ်ခးထီဘိန့ၣ်လီၤ. တၢ်လၢယအဲၣ်ဒိးဒုးသ့ၣ်ညါန့ၣ် ပှၤလၢအမံၤလၢပသ့ၣ်ညါလၢမ့ၢ်ဝဲဒၣ်မုၣ်ကီၤလၢပသ့ၣ်ညါပယီၤသုးခိၣ်သ့ၣ်တဖၣ်အံၤအမံၤသ့ၣ်တဖၣ်န့ၣ် ပကြၢးပာ်သူၣ်ပာ်သးဒီးဃုသ့ၣ်ညါပှၤလၢအိၣ်လၢဟီၣ်ကဝီၤဖဲန့ၣ်နီၤ ကမ့ၢ်ဝဲတၢ်ဘံၣ်တၢ်ဘၢလၢသုဂီၢ်စ့ၢ်ကီးန့ၣ်လီၤ. အဃိသတးဒီးလၢတၢ်ဂ့ၢ်ဝဲအံၤအဖီခိၣ်အဃိ တနံၤညါတၢ်ကစီၣ်ဂုၤအဂၤဒီးလီၤတူၢ်လီၤဆီဒိၣ်ဘၣ် ဒီပုၢ်ဒီဝဲၢ်အိၣ်ဒၣ်လၢ ဟဲပာ်ဖျါန့ၣ် ဒီပုၢ်ဒီဝဲၢ်လၢဘၣ်ဃးဝဲဒၣ် တၢ်ကိးဝဲဒၣ် စိုးဝင်းနိုင် လၢတၢ်ကိးမံၤလၢခီၣ်ခီ ဒီးဝဲမၣ်ဖူပှ့ၢ်ဖၠူ လၢတၢ်ကိးမံၤလၢနီၢ်ဖူ ဘၣ်တၢ်ဖီၣ်အဝဲသ့ၣ်ဒီးပှၤခဲလၢာ်ခဲဆ့ 20 တဂၤအံၤန့ၣ်နီၤ အခဲဘၣ်တၢ်ဖီၣ်အဝဲသ့ၣ် တမ့မ့ၢ်လၢအပျီပှၤသ့ၣ်တဖၣ်န့ၣ် ဘၣ်တၢ်ပာ်ဖဲမၠၣ်ဝတံၤ မ့မ့ၢ်လၢအဝဲသ့ၣ်နီၢ်ကစၢ်ခံဂၤဒီး ကဲတၢ်ဆၢလၢသ့ၣ်ညါယံာ်ဒီးလံ ဒီးပၢၤကီၢ်သ့ၣ်တဖၣ် ပယီၤသုးတဖၣ်ကးအဝဲသ့ၣ်ပှဲၤပှဲၤလီၤ. အဃိသတးဒီး ဒ်လဲၣ်ဒ်လဲၣ်ဂ့ၤ တၢ်လၢ ဒ်ပဘၣ်ပလီၢ်ပသးအသိးန့ၣ်နီၤ ဒီးတဲဆၢဝဲစ့ၢ်ကီး sorry ဒီပုၢ်ဒီဝဲၢ်နီၤ ဖဲတၢ်ဖီၣ်အဝဲသ့ၣ်ဆၢကတီၢ်န့ၣ်နီၤ ပၣ်ဃုာ်ပၣ်ဂီၢ်ဝဲဒၣ်ဒီးဘၣ်ဃးဝဲဒၣ်လၢပှၤခွဲးဝဲဒၣ်ပှၤကညီတၢ်ဖိတၢ်လံၤ ဘၣ်ဃးလၢကသံၣ်သရၣ်တၢ်ဖိတၢ်လံၤ ဒီးကသံၣ်ကသီလၢတၢ်အဝဲသ့ၣ်ဆီၣ်ထွဲမၤစၢၤဝဲဒၣ်အသ့ၣ်တၢ်ကရၢကရိ PDF သ့ၣ်တဖၣ် တၢ်ပတဲဒိကသံၣ်ကသီသ့ၣ်တဖၣ်မ့ၢ်ဂ့ၤ ပၣ်ဃုာ်ပၣ်ဂီၢ်ဖဲန့ၣ်ဒိၣ်မးန့ၣ်လီၤ. ဒီးပှၤသ့ၣ်တဖၣ်န့ၣ် ဘၣ်တၢ်ပာ်ထီၣ်စ့ၢ်ကီးတၢ်ကမၣ်လၢတဲဝဲဒၣ်အမ့ၢ်ဝဲဒၣ် ပှၤလၢဆီၣ်ထွဲမၤစၢၤဝဲဒၣ် PDF အပှၤန့ၣ်လီၤ. အဃိသတးဒီးဒ်လဲၣ်ဒ်လဲၣ်အံၤဒ်န့ၣ် တၢ်လၢတၢ်ဂဲၤထံရူၢ်ကီၢ်သဲးခဲ ဒီပုၢ်ဒီဝဲၢ် ပကြၢးပာ်သူၣ်ပာ်သးနီၤ. တၢ်ဂဲၤထံရူၢ်ကီၢ်သဲးခဲန့ၣ် ပကြၢးပာ်သူၣ်ပာ်သး အဝဲလၢဘၣ်မနုၤဃိလဲၣ်န့ၣ် တၢ်လၢပယီၤန့ၣ် ဂဲၤထံရူၢ်ကီၢ်သဲးန့ၣ် ဂဲၤဝဲသ့မံၤမံၤလီၤ. ဒ်လဲၣ်ဒ်လဲၣ်န့ၣ် အဝဲသ့ၣ်တၢ်တီၢ်ဘၣ်တၢၢ်တၢၢ်န့ၣ် ပယီၤကဘၣ်ပၢလီၤ. အဃိန့ၣ် ပဝဲကညီဖိသ့ၣ်တဖၣ်န့ၣ် ပကြၢးပာ်သူၣ်ပာ်သး ဒီးပကြၢး အဝဲဆိကမိၣ်တၢ်လၢထီထီ ပသူၣ်ဂ့ၤသးဝါလၢပှၤဂၤဖီခိၣ်အါတလၢလံ နံၣ်တဖၣ်နံၣ် နံၣ် 70 နီၤ. ဒ်သိးမၤကဒီပုၢ်ဝဲၢ်မုၣ်တဂၤတဲလီၤဝဲ page ခါန့ၣ် ယကနၣ်ဘၣ်နီၤ. အဃိန့ၣ် ပယီၤန့ၣ် ကူၣ်တၢ်လၢကျဲဘိဘိကပပာ်စ့ၢ်ကီးလီၤ. ဒ်လဲၣ်ဒ်လဲၣ်အီၤဒီး အဝဲသ့ၣ်တၢ်ဂ့ၢ်တၢ်ကျိၤ အဝဲသ့ၣ်ကစဲးဝဲလီၤ. ပဝဲဒၣ်ဒီးပဘၣ်ဒိထံဒိနၢ်လၢပပှၤကလုာ်တကပၤစ့ၢ်ကီး ခဲကဲဒီး ပသုးမုၢ်သံၣ်ဘိသ့ၣ်တဖၣ်နီၤ ပမ့ၢ်က့ၤကွၢ်တၢ်တကပၤန့ၣ်မ့ၢ်နီၤ ခီဖျိလၢအဝဲသ့ၣ်ဟဲဟံးတၢ်သနံၤလၢပပှၤကလုာ်အအိၣ်အဃိဒီး ပပှၤကလုာ်သုးဒူသ့ၣ်တဖၣ်တၢ်ကညီၤ တၢ်ဒုးတၢ်ယၤတကဲအီၤလၢသုးက့ဝါဝါလီၤ. အဃိဒၣ်ဒ်လဲၣ်ဒ်လဲၣ်အီၤဒီး တကပၤအီၤဒ်န့ၣ် အကမျၢၢ်လၢဟဲဟံးတၢ်တန့ၢ် တကပၤအီၤဒ်ဒီး အဝဲဒၣ်အသုးမုၢ်အီၤဒ်ဟဲဆီၣ်သနံးဝဲအဃိန့ၣ် တၢ်ဒုးတၢ်ယၤကဲထီၣ်ဝဲလၢသုးက့သ့ၣ်တဖၣ်ဟီၣ်ကဝီၤပူၤ အဃိန့ၣ် ပမ့ၢ်ကွၢ်ထံထံန့ၣ် လၢပယီၤတၢ်မၤ ပယီၤတၢ်အ့ၣ်လိာ်သးကဒဲကဒဲအဃိန့ၣ် ပပှၤကလုာ်ဘၣ်ပၣ်ဃုာ်ဘၣ်ဂီၢ်ဝဲတဲသ့တဘၣ်ဒီးဘၣ်တြီဆၢဝဲစ့ၢ်ကီးန့ၣ်လီၤ. အဃိသတးဒီးဒ်လဲၣ်ဒ်လဲၣ်ဂ့ၤ ဒီပုၢ်ဒီဝဲၢ် ပကပတုာ်တၢ်စံးတၢ်ကတိၤလၢတနံၤညါဖဲဖဲအံၤန့ၣ်လီၤ. တၢ်ကစီၣ်လီၤတူၢ်လီၤဆီမ့ၢ်အိၣ်ဒီးကပာ်ဖျါန့ၢ်ဒီပုၢ်ဝဲၢ်ကိးဂၤန့ၣ်လီၤ. မ်သုတၢ်ဆၢတၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ်လၢသု တၢ်ဖံးတၢ်မၤပူၤဆီဘိန့ၣ် ကအိၣ်ဒီးသုကဖံးကမၤဒီးသု မ့ၢ်ယတၢ်ဆၢဂ့ၤသုဒိၣ်ဒိၣ်အါစ့ၢ်ကီးန့ၣ်လီၤ. တၢ်ဘျုးဟါလၢအဂ့ၤကိးဂၤဒဲး.